ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ် 4 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တၢ်ကစီၣ်လၢပဝဲဒၣ်သုးက့တၢနီၤ ဖဲဘံလ့န့ၣ် တၢ်ခးသံဝဲဒ်ဒီးသုးမီၤစိရိၤအပၢၤကီၢ်သုး အမံၤလၢ ဇော်ဝင်းနိုင် နီၤ တၢ်ကစီၣ်ပာ်ဖျါတခါနီၤ ဒီးဝဲလၢကညီကီၢ်စဲၣ်ပဝဲဒၣ် သုးက့ဃုလီၢ်ကဝီၤနီၤ မီၣ်လမၠဲၤဒီး မၠၣ်ဝတံၤ အ့ရှါကျဲမုၢ်ဖးဒိၣ်အခိၣ်န့ၣ် ခဲအံၤဒ်ဒီးသုးမီၤစိရိၤတၢ်မၤခံခံနီၤ မၤအါထီၣ်အသုးဂံၢ်ဘါဆှၢအါထီၣ်ဝဲဒၣ်အစ့ၢ်ကီးနီၤ အိၣ်ဝဲအါဂီၢ်တၢ်ကစီၣ်ပာ်ဖျါတခါနီၤ ဒီးအဝဲတခါန့ၣ် ကတဲလီၤလၢတၢ်ကဒုးလၢ ယိၤဒိၣ်ကလံၤစိးနီၤ အတၢ်ဒုးဖဲတနံၤညါအံၤန့ၣ် သ့န့ၢ်အါထီၣ်ဝဲဒၣ်ဒ်ဒီးသုးမီၤစိရိၤအသုးကလၢၤန့ၣ် ပာ်ဖျါန့ၢ်န့ၣ် နွံဖျၢၣ်နီၤ ဒီးခွံသီအတီၢ်ပူၤတၢ်ဒုး အဝဲဒၣ်ဒ်ဒီးသုးမီၤစိရိၤစခါန့ၣ် သ့ဝဲန့ၣ်တခဲလၢာ်တဲဝဲ 106 ဖျၢၣ် တၢ်ကစီၣ်ပာ်ဖျါတခါနီၤ ဒီးသ့န့ၢ်ဝဲဒၣ် ပြည်သူ့စစ်နီၤ ပြည်သူ့စစ်အသုးကလၢၤတဖၣ်န့ၣ် န့ၢ်ကျိတစှၤဘၣ်နီၤ ကျိန့ၣ်ကအိၣ်ဝဲဒၣ်အခိၣ်လၢ 80 နီၤ ဖီၣ်သမူန့ၢ်ဝဲဒၣ် 38 တၢ်ကစီၣ်ပာ်ဖျါနီၤ မ့ၢ်တၢ်ကစီၣ်လၢမုာ်ခဲလၢာ်နီၤ တၢ်ကစီၣ်န့ၣ် ပှၤတၢ်ဒုးကစီၣ်န့ၣ် လိၣ်တဲလၢၤဘၣ်နီၤ လၢစကဲမ့ၢ်ကွ့ၢ်ဘၣ်န့ၣ် တနံၤညါနာ်က့န့ၣ် အဝဲဒၣ် KIA ကချ့ၣ်သုးမုၢ်ဒိၣ်ဒီး PDF ဖိနီၤ ဒီး AA သ့ၣ်သုးပာ်ဖှိၣ်န့ၣ် သ့ဝဲဒၣ်ဒ်သုးမီၤစိရိၤစခါန့ၣ် တဖျၢၣ်ခံဖျၢၣ်ယဲနီၤ အဝဲဒၣ်အါလၢ ပြည်သူ့စစ်စခန်းက့နီၤ ဒ်သုးမီၤစိရိၤအသုးကလၢၤစခန်းက့ တၢ်န့ၣ်ယဲနီၤ တၢ်ကစီၣ်န့ၣ်ခီန့ၣ် ယတတဲလၢၤဘၣ်နီၤ ယကတဲလၢဝဲဒၣ်ကလုာ်ဒူၣ်အလီၢ်ကဝီၤနီၤ နာ်က့ကချ့ၣ်နာ်က့န့ၣ် ကချ့ၣ်သုးကလုာ်ဒူၣ်လီၢ်ကဝီၤယဲနီၤ တၢ်မၤလၢစကဲဘၣ်နီၤ ပတဲလၢဘံလ့နီၤ တလၢၤကီၢ်စဲၣ်ဒီး ဖဲဘံလ့ကီၢ်ဆၣ်ဝ့ကးသဝီတဒၣ် အီကၠံအဝဲဒၣ် ချးအဝဲဒၣ်စ့မ့ၢ်နီၤ အီကၠံအဝဲဒၣ်စ့ စ့ဖးဒိၣ်အဂီၢ်ထံးနီၤ မ့ၢ်ဝဲလၢဝ့ကးယဲၢ်က့စခန်း အဝဲဒၣ်ယဲၢ်သုးဖိတဂၤမံၤလၢ ဇော်ဝင်းနိုင် ဖဲတနံၤညါအံၤ ဘၣ်တၢ်ခးသံအီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ ဖဲတနံၤညါအံၤ မုၢ်ဃ့ၢ်လီၤ 12 နၣ်ရံၣ် 15 မံးနံးအဆၢကတီၢ် တဲပၢၤကီၢ်သုးပလံးတဂၤ အမံၤမ့ၢ်ဝဲလၢ ဇော်နိုင်ဝင်း နီၤ အဝဲဟးထီၣ်ဝဲလၢအသုးကလၢၤချၢမ့ၢ်နီၤ လဲၤပှ့ၤဝဲဒၣ်တဲဒၣ် စဲးလၢ လဲၤပှ့ၤစဲးကရံၣ်ယၤ လၢစဲးလၢပှၤကူၣ်နီၣ်မ့ၢ်နီၤ စဲးကျီနီၣ်သ့ၣ်န့ၣ်ကရံၣ်ယၤ ဘျီလဲၤပှ့ၤဒီး ဒၣ်သိမ့ၢ်နီၤ ဒၣ်စံးသ့ၣ်တဖၣ်န့ၣ် ဟးထီၣ်ဝဲလၢက့တၢ်လီၢ်ဝံၤန့ၣ် ဝဲဒၣ် ပှၤပိာ်ခွါ ဖီၣ်စုကဝဲၤခံဂၤနီၤ ပှၤပိာ်ခွါခံဂၤမ့ၢ်နီၤ တၢ်ဟဲလီၤခးဝဲဒၣ်န့ၣ်နီၤ နတဲသုးပလံးဖိတဂၤန့ၣ် ဇော်ဝင်းနိုင် န့ၣ် ဘၣ်ဒီးကျိခံထံၣ်လီၤ အဝဲလီၤဃံသံဖဲန့ၣ်တဘျီဃီန့ၣ် သ့ၣ်ညါဘၣ်န့ၣ်လီၤနီၤ တၢ်ခးန့ၣ် ပာ်ဖျါလၢ ပှၤပိာ်ခွါခံဂၤမ့ၢ်နီၤ အမျိုးသားနှစ်ဦး နီၤ မ့ၢ်ဝဲဒၣ် PDF ဖိ ပှၤဖီၣ်တၢ်စုကဝဲၤကရူၢ်ကရၢတဂၤဂၤနီၤ အိၣ်ခိးဆီကွၢ်နီၤ ဆိးကီၢ်လၢတၢ်တကျဲကျဲဝဲယါသံဝဲနီၤ အဝဲန့ၣ်မ့ၢ်လၢသုးက့တၢလီၢ်ကဝီၤ တၢ်ခးသံဝဲသုးပလံးတဂၤနီၤ တၢ်ဝဲဒၣ် သုးက့တၢ သုးက့ခံ သုးက့သၢ အဝဲဒၣ်တၢ်ဒုးကစီၣ်န့ၣ် ပၢၢ်ထီၣ်နီတပူၤဒံးဘၣ်နီၤ ပၢၢ်ထံၣ်ဘၣ်လၢတၢ်ခးသံဝဲသုးပလံးတဂၤနာ်က့ဒီး ကဲသိးတၢ်ဒုးယတဲဘၣ်ဝဲယမိၢ်ပၢ်သရၣ်သမါန့ၣ်လီၤနီၤ ဒီးကတဲဘၣ်ဘၣ်ဒီးလၢပတဲ တဲဝဲဒၣ်တၢ်ကစီၣ်န့ၣ်လၢ သုးက့ဃုလီၢ်ကဝီၤနီၤ ဖးအါဒီးမၠၣ်ဝတံၤ အဝဲဒၣ်အ့ရှါကျဲမုၢ်ဖးဒိၣ်ခိၣ်န့ၣ် ခဲအံၤဒ်သိးသုးမီၤစိရိၤတၢ်မၤခံခံန့ၣ် အတၢ်ဆှၢထီၣ်အသုးဂံၢ်ဘါ လၢတၢ်လီၢ်ကိးတီၤတဂၤ တၢ်ကစီၣ်ပာ်ဖျါတခါနီၤ မ့ၢ်လၢ KIC ပာ်ဖျါဝဲမ့ၢ်နီၤ တဲဝဲဒၣ် တၢ်မၤခံခံသ့ၣ်တဖၣ် မုၢ်ဟါလီၤဘျီန့ၣ် တဲဝဲဒၣ် အသုးလၢအသုးကလၢၤလၢ ဖးအါပူၤနီၤ တၢ်မၤခံအသုးကလၢၤလၢတီၤကလ့တပၤ ဖဲတီၤကလ့အသုးကလၢၤဖးဒိၣ်ကိးပူၤန့ၣ် မုၢ်ဟါလီၤန့ၣ် ကါလဲၤနုာ်လီၤလီၤန့ၣ် ကါတီထီၣ်ဝဲဒၣ်ထီၣ်ဖိတၢ်လံၤနီၤ တီဒီးသုး တဲဝဲကါန့ၣ် ကအိၣ်အခိၣ် လွံၢ်ခိၣ်ယဲၢ်ခိၣ်ညါလီၤနီၤ လၢကါဖးဒိၣ်မ့ၢ်နီၤ ဖီကါဖးဒိၣ်လီၤန့ၣ် လွံၢ်ခိၣ်ယဲၢ်ခိၣ်န့ၣ်ဒၣ် အဝဲဒၣ်အပှၤသုးဖိန့ၣ် အစှၤကတၢၢ်န့ၣ် ကအိၣ်ဝဲဒၣ် လၢကယၤန့ၣ်နီၤ တီဝဲနီၤ လၢကျိချံပှၤသးတီအီၤတီနီၤ တၢ်ဟဲထီၣ်ဝဲဒၣ် ကိးမုၢ်နၤလီၤနီၤ ဟဲထီၣ်မၤအါထီၣ်ဂံၢ်အဘါလၢတၢ်လီၢ်ကိးတီၤမး လၢဒ်သိးသုးမီၤစိရိၤ အသုးကလၢၤအိၣ်တ့ၢ်န့ၣ်လၢကီးတရံး အဝဲဒၣ်ကဲစ့ၣ်ကၠံလၢ ကၠိဒိနီၤ ကၠိဒိနီၤ ကၠိဒိတပၤနီၤ ဒီးဟဲထီၣ်တုၤလၢမၠၣ်ဝတံၤလၢဝီၤလ့ၤန့ၣ်ခဲလၢာ်လီၤ. တဲဝဲဒၣ်နၢ်ဟူတၢ်ကစီၣ်ခါန့ၣ် ပကထီၣ်သ့ဝဲဒၣ်မၠၣ်ဝတံၤဝ့ၢ်အဃိန့ၣ် ခဲအံၤတၢ်အိၣ်ဒီးတၢ်ဘၣ်ယိၣ်တၢ်ဘၣ်ဘီအဃိန့ၣ် ဟဲမၤအါထီၣ်အသုးဂံၢ်ဘါလၢကျဲသ့ၣ်တဖၣ်န့ၣ် ပာ်လီၤဝဲဒၣ် ကွၢ်လၢအိၣ်ခိးကျဲ ဂ့ၤစခန်း မတၤစခန်းမးနီၤ လၢဝဲဒၣ်အ့ရှါကျဲမုၢ်န့ၣ် ကတၢ်လီၢ်တဘျုးတီၤညါအံၤ န့ၣ် ပန့ၢ်ဝဲတၢ်ကစီၣ်လၢအဝဲသ့ၣ်သုးကီၢ်တၢ်ကစီၣ်န့ၣ် ပတဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်န့ၣ်အဃိန့ၣ် ကဘၣ်အိၣ်ဒီးတၢ်ပလီၢ်ပဒီန့ၣ် သုးမီၤစိရိၤမၤအါထီၣ်ဂံၢ်ဘါလံနီၤ. သ့ၣ်ညါလၢပကသ့ဝဲဒၣ် ပကဘၣ်သ့မးနီၤ ကဘၣ်သ့မၠၣ်ဝတံၤမ့ၢ်နီၤ နယ်စပ်မြို့နီၤ ပသ့န့ၣ်သိးကယိကီၢ်စဲၣ်ထံၣ်ဧါ သ့ဝဲလၢနယ်စပ်မြို့ထံၣ်ဧါ ဒ်အသ့ဝဲဒၣ်လၢ ချင်းရွှေဟော်နီၤ ချင်းရွှေဟော်ဒီးသ့နံၤသ့ၣ်န့ၣ် အိၣ်လၢကီၢ်ဆၢလီၤမးနီၤ ကဲဘုတံၢ်ဒီးဝဲဒၣ်တရူးကီၢ်ဆၢန့ၣ် ဝဲပမ့ၢ်သ့န့ၣ် ကဘၣ်သ့ဝဲဒၣ်မၠၣ်ဝတံၤန့ၣ်နီၤ. လၢကီၢ်ဆၢန့ၣ် သ့မ့ၢ်န့ၢ်လီၤဒီး တၢ်ဘၣ်ဒိဘၣ်ထံးန့ၣ် လဲၤထီၣ်တၢ်ဆဲးတၢ်ညီမး နမ့ၢ်တၢ်ကိၢ်ပလီၢ်န့ၣ် ဘၣ်က့ၤထီၣ်န့ၣ် ကျဲကျီပူၤကီနီၤ. အကန့ၣ်အဃိန့ၣ် ယိၤသုးမီၤစိရိၤခဲအံၤတၢ်ပျံၤတၢ်ဖုးတၢ်လီၤန့ၣ် ဆှၢထီၣ်သုးမုၢ်သံၣ်ဘိနီၤ. သုးဂီၤန့ၣ်မ့ၢ်လၢတၢ်မၤခံခံလီၤမး တမ့ၢ်သုးလၢအဂၤပာ်ဖျါဝဲ မ့ၢ်ပာ်ဖျါလၢတၢ်မၤခံ အိးဆီလီၤသးဖဲဖးအၣ်ကီၢ် ဖးအၣ်ဝ့ၢ်ပူၤန့ၣ်မးနီၤ အအိၣ်တၢ်လီၢ်ဘျုးတီၤ တၢ်ဝဲဖဲတီၤကလ့န့ၣ် အိၣ်ဝဲနီၤ. တီၤကလ့ခီန့ၣ် အိၣ်ဝဲလၢဖးအၣ်ဒီးအဝဲဒၣ်လူၢ်ပျဲၢ်ကျဲနီၤ ဖဲဘူးလီၤကတုၤလီၤဖးအၣ်န့ၣ်မးနီၤ ဖဲတီၤကလ့ တၢ်လီၢ်တီၤန့ၣ် အိၣ်ဒၣ်ဒီး ထီၣ်ယတၢ်လီၢ်တီၤနီၤ တီၤကလ့အကၠံထီၣ်နီၤ အိၣ်ဒီးတီၤကလ့သီခါဖၠၣ်ယံၤ တၢ်လီၢ်တီၤအိၣ်ဒီးတီၤကလ့တၢ်ဆါဟံၣ်နီၤ တၢ်ဆါဟံၣ်ဖးဒိၣ် သုးတၢ်ဆဲးအိၣ်ဖဲချၢနီၤ တၢ်လီၢ်တဖၣ်ညါန့ၣ် အိၣ်ဝဲလၢကျဲမုၢ်ဖီခိၣ်ယဲ ကျဲမုၢ်ဖီလာ်အိၣ်ယဲ အိၣ်ဝဲတၢ်လီၢ်တတီၤန့ၣ်နီၤ မ့ၢ်သုးတၢ်လီၢ်တၢ်ကျဲ ဒီးလၢဝ့ၢ်တကးပူၤန့ၣ် အဝ့ၢ်ဒံးအိၣ်ကဲ အိၣ်နာ်က့ အိၣ်ခိးဝ့ၢ်လၢ အိၣ်စှၤလၢနီၤ ကတအိၣ်ဒံး နာ်က့အစခါန့ၣ် ဖးလဲၢ်ညါနီၤ နုာ်လီၤဖဲ ကျဲဟဲနုာ်လီၤလၢ အိၣ်လၢလူၢ်ပျဲၢ်န့ၣ် နုာ်လီၤဝံၤလီၤန့ၣ် တၢ်ကပၤဒီးစှၤန့ၣ် တုၤလၢဝ့ၢ်တကးပူၤန့ၣ် တၢ်န့ၣ်သုးကလၢၤတၢ်လီၢ်လဲၤလဲၤနီၤ တၢ်မၤန့ၣ်န့ၣ် သုးကလၢၤဖးဒိၣ်လီၤနီၤ. အဝဲမ့ၢ်တၢ်ကစီၣ်တခါမးနီၤ တၢ်ကစီၣ်လၢ တၢ်ဟ့ၣ်ပလီၢ်က့နီၤ. တဘျီပှၤကညီလီၢ်ကဝီၤတၢ်ကစီၣ်န့ၣ် ယထံၣ်ဘၣ်တခါဒံးနီၤ အဲၣ်ဒိးတဲတစဲးဖိ တဲဒံးတဲတမုာ်မးနီၤ ဘၣ်ဆၣ်နာ်က့ဒီး တၢ်ကစီၣ်ယါန့ၣ် အါတက့ၢ်လၢ KIC ဖိစီၤနီၤပှၤတဂၤတတဲနီတဂၤဘၣ်နီၤ. ဖဲသုးက့လွံၢ်လီၢ်ကဝီၤန့ၣ် တဲဒၣ် အဝဲဒၣ် KNU မးနီၤ KNU KNLA အဝဲဒၣ် ဗိုလ်ကျမ်းမောင် သ့ၣ်န့ၣ်နီၤ တဲလီၤတၢ်ပှၤသ့ၣ်ညါ ဗိုလ်ကျမ်းမောင် ဗိုလ်ကျမ်းပြောင် နီၤ ကျမ်းမောင် ယံာ်ဘျီကပြောင်လီၤနီၤ. သုးသ့ၣ်ဒိလီၤဘၣ်အဂီၢ်န့ၣ်ဒၣ် တၢဖဲ လါအီးကထိဘၢၣ်နီၤ လါအီးကထိဘၢၣ်တလါကတီၢ်ပူၤန့ၣ်ဒီး ထီၣ်သ့န့ၢ်ဝဲဒၣ် ပဝဲဒၣ်ကီၢ်သူလ့ၤသုးမုၢ်ဒိၣ်အသုးကလၢၤမးနီၤ KTLA အသုးကလၢၤန့ၢ်ဝဲဃုဖျၢၣ်နီၤ ထုးထီၣ်ပာ်ဖျါတၢ်ကစီၣ်န့ၣ်နီၤ. ယဖးဘၣ်လီၤအခိၣ်ထံခံထံလီၤမး ယဖးခဲလၢာ်ဖး တၢ်ကစီၣ်တမ့ၢ်လၢမုာ်ဘၣ်နီၤ မုာ်ဘၣ်နာ်က့န့ၣ် ဖိးလီၤယဘၣ်တဲပၠးတကဲးမးနီၤ ဘၣ်မနုၤတဲပၠးန့ၣ် ပှၤဝဲဒၣ်ပှၤဒုၣ်ဒါသုးမီၤစိရိၤ ပှၤဃူလိာ်သး ပှၤထီၣ်သ့ဝဲသုးဒုၣ်ဒါသုးမီၤစိရိၤစခါန့ၣ် န့ၢ်တဖျၢၣ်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 နီၤ တစှၤဘၣ်တနံၤညါန့ၣ်လၢ အဝဲဒၣ်န့ၣ် န့ၢ်ဝဲနွံဖျၢၣ်ဒီးလၢယိၤဒိၣ်ကီၢ်စဲၣ်ဘၣ်န့ၣ် လၢစကဲဘၣ်န့ၣ် ကဆ့ၣ်သုးမုၢ်ဒိၣ်သ့ဒီဖဲန့ၣ် န့ၢ်တဖျၢၣ်ခံဖျၢၣ်နီၤ သုးကလၢၤဖးဒိၣ်န့ၣ် ပဝဲဒၣ်ဒီးကဒဲကဒဲဒီးဘၣ်သ့လိာ်က့ၤသးအစခါန့ၣ် KTLA အစခါန့ၣ် အိၣ်မတၤလဲၣ်အဖိးလီၤန့ၣ် အိၣ်လီၤလၢပှၤအိၣ်လၢမံၤခိၣ်ပှၢ်ပူၤ က့စခါဝဲက့ဒဲဖိ ပှၤအိၣ် ဟံးတၢ်ဘံၣ်တၢ်ဘၢ အတၢ်အိၣ်န့ၣ်လဲၣ် အိၣ်လီၤလၢဒဲဖိကၠီၣ်ဖိတဖျၢၣ်ခံဖျၢၣ် သ့န့ၢ်ပှၤတၢ်လၢအံသၣ်ဘိမုၢ်ဂံၢ်ဘိဒ်သိးအပျးလီၤဝဲန့ၣ်မးနီၤ ဒီးသ့န့ၢ်ဒီး PDF ဖိအကျိသ့ၣ်တဖၣ်န့ၣ် ကျိတံၢ်လီၤ ကျိဘိးကၢ် ကျိလၢကစၢ်တ့ဝဲတကလုာ်မးနီၤ ပထံၣ်မးနီၤ ကျိဆဲးဖိယဲန့ၣ်ကျါန့ၣ် ကျိလၢန့ၣ်မ့ၢ်လၢ PDF ဖိအကျိန့ၣ် ပှၤကီၢ်သူလ့ၤ KTLA အကျိဒုးတၢ်ကၢ်နီတဘျီ KTLA အကျိဒီး အကျိက့ၤရၣ် သုးခိၣ်အဲၣ်စ့ဝါအကျိ တၢ်က့ညါလီၤတဘျီတဘျီဒီး sniper သ့ၣ်ဒီးတခိၣ်လၢလွံၢ်ကလီၢ်ယဲၢ်ကလီၢ်န့ၣ်နီၤ ကျိဖးန့ၣ် ကျိနီၢ်စိပှၤကျိစဲးလဲၤလဲၤဒီး ဖဲအကျိန့ၣ် လီၤမၢ်ဝဲဖဲ ဆ့ကိၣ်ကိၣ်ဝံၤအလီၢ်ခံန့ၣ် အဝဲသ့ၣ်န့ၣ် ပှၤဟ့ၣ်လီၤက့ၤကျိလၢဃီန့ၣ် ပှ့ၤလၢအသီလဲၤလဲၤဒီး နခးဒံးပ့ၢ်တလဲၣ်ထးထးနီၤ တမ့ၢ်နဆၢလၢဟု AK ဟဲလၢဟုဝးကီၢ်ဒံးဘၣ်န့ၣ် ကျိန့ၣ် original လၢအသ့ၣ်ကၠိဖီၣ်နီၤ အံၤအရၤဖိလၢဖုၣ်ဖုၣ်လီၤ နမ့ၢ်အဲၣ်ဒိးထီဘၣ်နီၤ အဝဲန့ၣ် ဆ့မိၢ်ယကျိမးနီၤ နကၠိဘူးဘူးနခးန့ၣ် ဖုဖုဖိခးတချ့ ပထံၣ်ဘၣ်မးနီၤ အဝဲဒၣ် KNLA လၢသုးက့လွံၢ်ဃီဒီး ထီၣ်သ့န့ၢ်ဒီးဝဲဟု KTLA စခါသ့ၣ်တဖၣ်ဒီး န့ၢ်ဝဲလၢဟု ဘိးကၢ်ဖိအမတၤဖိအဆဲးဖိလၢကၢ်တ့န့ၢ်ဝဲကျါန့ၣ် အန့ၣ် PDF ကျိမးနီၤ အန့ၣ်ပာ်ဖျါလၢပထံၣ်ဘၣ်မးနီၤ တၢ်ဝဲတၢ်ကစီၣ်န့ၣ် ကွၢ်ယါန့ၣ်အဃိန့ၣ် ထံၣ်ဘၣ်ယါန့ၣ် ကတဲဘၣ်မိၢ်ပှၢ်သရၣ်သမါနီၤ ဘၣ်မနုၤလဲၣ်န့ၣ် ထံၣ်ဘၣ်တၢ်ကစီၣ်န့ၣ် ကွၢ်လီၤ မဲာ်ဆှးနီၤ ဝဲပကဲပှၤကညီ ယၤန့ၣ်ကတဲမးတမုာ်ဘၣ် တၢ်ဖီၣ်လီၤဘၣ်တဲဘၣ်တဲက့နီၤ ပှၤဟဲပှၤထီၣ်သ့န့ၢ်ဒုၣ်ဒါသုးမီၤစိရိၤအသုးကလၢၤဒီး နံၣ်ပသံကျိတၢ်စုကဝဲၤန့ၣ် စခါဖျၢၣ်ဖျၢၣ် 40 50 လၢအကယၤဒီး အကဒဲဒဲန့ၣ်ခးလိာ်က့ၤသးဘျီဒီး နံၣ်က့ၤလၢဘိးကၢ်ဖိ အဝဲဒၣ်ဆဲးဖိဖိ ပာ်လီၤတၢ်က့ၤ တၢ်ကစီၣ်လီၤတၢ်က့ၤ မဲာ်ဆှးရၣ်န့ၣ် ပှၤပာ်လီၤတၢ်ကစီၣ်န့ၣ် ပာ်လီၤဖးဘူၣ်ယံၤနီၤ တၢ်ပှၤပာ်လီၤအိၣ်ဒီးယတဲပိာ်က့ၤနီၤ အနီၢ်န့ၣ် ယတဲဒိးတဲနီၢ်ကဲဘၣ် တဲန့ၣ်ဒ်သိးတဲန့ၣ် တဲန့ၣ်မဲာ်ဆှးဒိၣ်မး ကညီကဒဲဒဲဘၣ်ခးလိာ်သး တမ့ၢ်အဘျုးဖှိၣ်နီတမံၤဘၣ်နီၤ မ့ၢ်တဲဒီး သးတမုာ်ကဲဘၣ်နီၤ ဘျီယကတဲပၠးဘၣ်ဒီးလၢ ယိၤဒိၣ်ကီၢ်စဲၣ်တၢ်ကစီၣ်တၢ်ဂ့ၢ်ပိာ်ထွဲမးနီၤ တၢ်ဒုးကစီၣ်ဖဲတနံၤညါအံၤ ကတဲဆိလၢလါၡိနီၤ တၢ်လီၢ်တီၤအါမးနီၤ တဲဝဲလါၡိဒုၣ်ဒီးသုးမီၤစိရိၤအစုဒုၣ်စုတီၤဖီလာ်မ့ၢ်လၢ ပြည်သူ့စစ် နီၤ ကွဲးလၢ ယၤယၤ အသုးကလၢၤတၢ်လီၢ်တတီၤန့ၣ် ပှၤလဲၤထီၣ်သ့န့ၣ် ပှၤန့ၢ်ဝဲတၢ်စုကဝဲၤန့ၣ် ကအိၣ်ဝဲဒၣ် 86 ဃၣ်ဃၣ်နီၤ TNLA ထုးထီၣ်ပာ်ဖျါဝဲနီၤ ဒီးဖီၣ်န့ၢ်ဝဲဒၣ်ဒီးကသံၣ်မူၤဘှီးနီၤ သ့န့ၢ်ဝဲကသံၣ်မူၤဘှီးဒီး ဒီး ပြည်သူ့စစ် န့ၣ် ဖီၣ်သမူန့ၢ်ဝဲဒၣ် 38 ဂၤ ဒီးလၢ ပြည်သူ့စစ် အခိၣ်န့ၣ် အရာရှိ ဒီးအခိၣ်မးနီၤ အသုးခိၣ်အမတၤန့ၣ် သုးခိၣ်န့ၣ် ဖီၣ်သမူန့ၢ်ဝဲလွံၢ်ဂၤနီၤ မ့မ့ၢ်ပှၤဂၤသ့ၣ်တဖၣ်ဃီဒီး ပျဲက့ၤဝဲမးနီၤတၢ် ပှၤဂၤသ့ၣ်တဖၣ်န့ၣ် အဝဲ ဖီၣ်န့ၣ်တစှၤဘၣ်နီၤ ဖီၣ်စှၤတစှၤဘၣ်ဆၣ်န့ၣ် အဝဲဒၣ်ဖီၣ်ဟံးန့ၢ်ဝဲ 38 ဂၤ ပၣ်ဃုာ်ဒီးသုးခိၣ်န့ၣ်လွံၢ်ဂၤ မ့မ့ၢ်လၢအရူအဂၤသ့ၣ်တဖၣ်ကမ့ၢ်လၢပှၤအဖိအမါနီၤ လၢပိာ်မုၣ်ပိာ်တၢ်လၢပှၤဖီၣ်မ့ၤ ပှၤသိၣ်မှံၤသ့ၣ်တဖၣ်န့ၣ်နီၤ ကန့ၣ်တဖၣ်န့ၣ် တၢ်ကျါန့ၣ် ဘျဲက့ၤဝဲနီၤ ယိၤဒိၣ်ကီၢ်စဲၣ်ဖဲ လါၡိနီၤ ယိၤဒိၣ်ကီၢ်စဲၣ်ကလံၤစိးမးနီၤ လါၡိကီၢ်စဲၣ်ဒုၣ်ဒါသုးမီၤစိရိၤ အစုဒုၣ်စိရိၤ ဖီလာ်မဲာ်လၢ ကၠၣ်ယၤ ဒုၣ်ဒါသုးမီၤစိရိၤ ပြည်သူ့စစ်စခန်း တၢ်လီၢ်ဒီးန့ၣ် တအီသုးမုၢ်ဒိၣ်နီၤ TNLA ဖဲတနံၤညါလါဒိဝဲ 4 သီ သ့န့ၢ်ဝဲဒၣ်ဒီး ဖီၣ်သမူန့ၢ်ဝဲဒၣ် အဝဲဒၣ် ပြည်သူ့စစ်န့ၣ် 38 ဂၤ န့ၢ်ဝဲတၢ်စုကဝဲၤ အကလုာ်ကလုာ်မးနီၤ အိၣ်ဝဲဒၣ် 80 ဃၣ်ဃၣ်န့ၣ် TNLA ထုးထီၣ်လီၤဖဲ တနံၤညါမုၢ်ဟါလီၤတပၤအံၤန့ၣ်လီၤ. ကၠၣ်ယၤ ဒုၣ်ဒါသုးမီၤစိရိၤ ပြည်သူ့စစ်စခန်းန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤန့ၣ် ကဲဝဲဒၣ်ဝံစိာ်တီဆှၢ အတၢ်လီၢ်တတီၤမး ခီပညီ တဝံစိာ်တီဆှၢ ပှၤမ့ၢ်ဟဲကၠိတၢ်အီၣ်တၢ်အီဝဲဒၣ် ယဲၢ်ခါသ့ၣ်တဖၣ်န့ၣ် ကဟဲပာ်ပတုာ်ဝဲဒၣ်ဖဲ အဝဲဒၣ် ပြည်သူ့စစ်စခန်း တၢ်လီၢ်တတီၤအံၤမးနီၤ. ကန့ၣ်အဃိန့ၣ် အဝဲဒၣ် စခန်းတတီၤန့ၣ် ပှၤလဲၤနုာ်လီၤ ပှၤဟ့ၣ်ပလီၢ်ဘၣ်ဖဲအံၤလဲၣ်နီၤ. ပှၤဟ့ၣ်လီၤမနုၤခါန့ၣ် အဝဲဒၣ် မ့ၢ်ဘၣ်ဃးလၢဝဲဒၣ် တၢ်ပြည်သူ့စစ်ရၤကဲဒုၣ်ဒါသုးမီၤစိရိၤသုးကလၢၤ အပှၤယမးနီၤ န့ၣ်ဘျီနာ်က့ဒီးကနၣ်ဝဲနီၤ. ကန့ၣ်အဃိန့ၣ် ဘၣ်တၢ်လဲၤနုာ်ရှဲလၢဝဲဖဲတနံၤညါန့ၣ်လီၤနီၤ. တၢ်လဲၤနုာ်ရှဲလၢဝဲဒၣ်ဒုၣ်ဒါသုးမီၤစိရိၤ ပြည်သူ့စစ် အသုးကလၢၤအံၤန့ၣ် ဖီၣ်သမူန့ၢ်ဝဲဒၣ် 38 ဂၤနီၤ. ဒီးအသုးခိၣ်အပတီၢ်အိၣ်ဝဲဒၣ်န့ၣ် ခံဂၤ ဖဲအသုးခိၣ်ဒိၣ်မးနီၤ ဗိုလ်မှူးအဆင့်န့ၣ် သုးခိၣ်ဒိၣ်န့ၣ်ခံဂၤဒီး ဗိုလ်ကြီးနီၤ သုးခိၣ်ဖိန့ၣ်ခံဂၤဒီး သုးခိၣ်န့ၣ် သုးခိၣ်ဖိ သုးခိၣ်ဖိန့ၣ် သုးခိၣ်မးခံဂၤဒီး ဒီးကသံၣ်သရၣ် အဝဲဒၣ် ပှၤဘၣ်မူဘၣ်ဒါတဂၤဒီး ဒီးဝဲဒၣ် ဒုၣ်ဒါသုးမီၤစိရိၤအဝဲ 34 ဂၤန့ၣ် sorry တဲဝဲန့ၣ်ကမၣ်နီၤ ဖီၣ်န့ၣ် 38 မး 38 န့ၣ် အဝဲဖီၣ်တ့ၢ်ဝဲဒၣ်ပှၤလွံၢ်ဂၤလီၤမးနီၤ. 34 ဂၤန့ၣ် အဝဲဒၣ်ပျဲက့ၤဝဲလၢအဟံၣ်အဃီလီၤနီၤ. တဘၣ်တဟ့ၣ်ဝဲခိၣ်ဖးဒၣ်သုးကိးနီတမံၤဘၣ်. နကဲ ပြည်သူ့စစ် လီၤဒီး နမၤသုးမုၢ်ဒိၣ်တန့ၢ်ဘၣ်နီၤ. ကန့ၣ်အဃိန့ၣ် တၢ်လီၢ်တတီၤန့ၣ် ပှၤန့ၢ်ဝဲတၢ်စုကဝဲၤန့ၣ် 78 ခိၣ်နီၤ, 80 ဃၣ်ဃၣ်မးနီၤ 78 ခိၣ်နီၤ. ဒီး ကျိချံအကလုာ်ကလုာ်န့ၣ် န့ၢ်ဝဲဒၣ် 43 ဖၣ်နီၤ, ဒီးသုးတၢ်ပီးတၢ်လီသ့ၣ်တဖၣ်နီၤ, ဖီၣ်န့ၢ်ဝဲဃုာ်ဒီးဝဲဒၣ်ကသံၣ်မူၤဘှီးနီၤ ယၤဘၣ်နီၤ, အဝဲဒၣ်အဘိၣ်ဖးဒိၣ်န့ၣ် 39 ဘိၣ်ညါနီၤ, သ့န့ၢ်ဝဲဒၣ်အိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. TNLA သုးမုၢ်ဒိၣ်မၤဝဲဒၣ်တၢ်ထီၣ်ဒုး 1027, 107 အတၢ်ထီၣ်ဒုးအံၤမးနီၤ, ပှဲၤထီၣ်ဝဲခွံသီန့ၣ် ဖဲတနံၤညါလါနိၣ်ဝ့ဘၢၣ် 4 သီန့ၣ် ဖဲမိၢ်မ့ၢ်ဒီးလါၡိကီၢ်ဆၣ်အကိာ်ပူၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအစခါန့ၣ် သ့န့ၢ်ဝဲဒၣ်လွံၢ်ဖျၢၣ်အိၣ်ဝဲဒၣ်န့ၣ်လီၤ. တၢ်လၢစးထီၣ်ဒုးဝဲခွံသီတီၢ်ပူၤန့ၣ် ဖဲလါၡိန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအစခါ လွံၢ်ဖျၢၣ်ပှဲၤထီၣ်ဖဲတနံၤညါအံၤလီၤ. တၢ်တအိၣ်န့ၣ်သ့ဝဲန့ၣ်အါယံၤလီၤနီၤ. သ့န့ၢ်ဝဲဒၣ်မိၢ်မ့ၢ်ဒီးဝဲဒၣ်လါၡိကီၢ်ဆၣ်အကိာ်ပူၤ ဒုၣ်ဒါသုးမီၤစိရိၤအသုးကလၢၤန့ၢ်ဝဲဒၣ်လွံၢ်ဖျၢၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤ. ဒီးကတဲဘၣ်ဝဲဒၣ်လၢတဲ ခွံသီအတီၢ်ပူၤန့ၣ် တၢ်ဒုးတၢ်ကစီၣ်ပာ်ဖျါက့ၤဝဲမးနီၤ. တဲခွံသီအတီၢ်ပူၤ မၤတၢ်ထီၣ်ဒုး 107 အတၢ်ထီၣ်ဒုးအံၤမးနီၤ, တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤခဲလၢာ်န့ၣ် အိၣ်ဝဲဒၣ် 106 ဖျၢၣ်နီၤ, စခန်းပေါင်း 106 ခုနီၤ. တၢ်သ့န့ၢ်ဝဲဝံၤဒီး ဖဲထံကၠဲၣ်ကီလ့လီၢ်ကဝီၤန့ၣ် AA အသုးကျိၤသ့ၣ်တဖၣ်ဟဲနုာ်လီၤဝဲဒီးတၢ်ဒုးကဲထီၣ်ဝဲနီၤ. လၢထံကၠဲၣ်နီၤ, လၢထံကၠဲၣ်ဒီးကီလ့လၢအဝဲဒၣ်စကဲကီၢ်ဒိၣ်နီၤ. ဖဲယိၤဒိၣ်ကလံၤစိးခွံသီတၢ်ဒုးန့ၣ်နီၤ, ခွံသီတၢ်ဒုးန့ၣ် မ့ၢ်ဝဲလၢတၢ်ထီၣ်ဒုး 107 အတၢ်ထီၣ်ဒုးအံၤမးနီၤ. တၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤ 106 ဖျၢၣ်နီၤ. သ့န့ၢ်ဝဲဒၣ်န့ၣ် MNDAA ကိးဂၤသုးမုၢ်ဒိၣ်ထုးထီၣ်ရၤဝဲတၢ်ကစီၣ်န့ၣ်လီၤနီၤ. ဖဲတနံၤညါလါနိၣ်ဝ့ဘၢၣ် 4 သီဂီၤခီ အနၣ်ရံၣ် 17 မံးနံးအဆၢကတီၢ် MNDAA သုးမုၢ်ဒိၣ်သ့ၣ်တဖၣ်အံၤန့ၣ် ဖဲကိးဂၤတိၤရှါလီၢ်ကဝီၤ ဒုၣ်ဒါသုးမီၤစိရိၤသုးကလၢၤသၢဖျၢၣ်န့ၣ် တၢ်ထးသ့န့ၢ်ဝဲန့ၣ်လီၤနီၤ. ဒ်န့ၣ်အသိးလၢယိၤဒိၣ်ကီၢ်စဲၣ်ကလံၤစိးလါၡိကီၢ်ဆၣ် အဝဲဒၣ် ပြည်သူ့စစ်စခန်း လၢပတဲတၢ်ကစီၣ်မုၢ်ဖျၢၣ်န့ၣ် အဝဲဒၣ်သုးစခါ ဒုၣ်ဒါသုးမီၤစိရိၤ ပြည်သူ့စစ်စခန်း ခံဖျၢၣ်နီၤ. လၢနါခါကီၢ်ဆၣ်အပူၤန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ်ခံဖျၢၣ် ပာ်ဖှိၣ်ခဲလၢာ်န့ၣ် န့ၢ်ဝဲလွံၢ်ဖျၢၣ်န့ၣ် သ့န့ၢ်ဝဲန့ၣ်လီၤနီၤ. ဖဲလါနိၣ်ဝ့ဘၢၣ် 4 သီဂီၤခီ 5 နၣ်ရံၣ်မံးနံး 30 ဆၢကတီၢ် ဖဲလါၡိကီၢ်ဆၣ် သုးအဝဲဒၣ်မူခိၣ်လၢ အဝဲဒၣ် ပြည်သူ့စစ်စခန်း န့ၣ် လီၤဆီဆီနီၤ. လၢ ပြည်သူ့စစ်စခန်း လၢကိးလၢ ကၠၣ်ညါတခါန့ၣ် လီၤဆီဆီမးနီၤ. ကၠၣ်ညါစခါန့ၣ် ပှၤသ့န့ၢ်ဝဲန့ၣ် န့ၢ်ဝဲဒီးတၢ်စုကဝဲၤ ဒီးဝဲဒၣ်ကျိမူခိၣ်ဒီး ဖဲအဖီၣ်န့ၢ်ဝဲဒၣ် 38 ဂၤန့ၣ်မး တၢ်ကစီၣ်ဃးလီၤဆီဆီတခါလီၤနီၤ. ဒီးဆၢကတီၢ်ခဲအံၤန့ၣ် ဖဲ ယိၤဒိၣ်ကီၢ်ကလံၤစိး ဝဲဒၣ်သိၣ်မှံၤဒီပုၢ်ဝဲၢ်သုးပာ်ဖှိၣ်သၢဖုအံၤန့ၣ် ပၣ်ဃုာ်မၤသကိးဝဲဒၣ် ရခၢၣ်သုးမုၢ်ဒိၣ်နီၤ, ရခၢၣ်သုးမုၢ်ဒိၣ်ပၣ်ဃုာ်မၤသကိးဝဲဒၣ်စ့ၢ်ကီးဒီးနီၤ, မ့ၢ်ဝဲဒၣ် ရခၢၣ်သုးမုၢ်ဒိၣ်သ့ၣ်န့ၣ် အသုးကျိၤသ့ၣ်တဖၣ်န့ၣ် မၤပာ်ဖှိၣ်မၤသကိးဝဲဒၣ်အိၣ်ဝဲဒၣ်န့ၣ် ဟူးဂဲၤဝဲဒၣ်လၢ စကဲကီၢ်ဒိၣ်တကပၤနီၤ လၢထံကၠၢ်န့ၣ်ကီၢ်လ့ အဝဲဒၣ်ဟီၣ်ကၢသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. အကဆ့ၣ်သ့ၣ်တဖၣ်န့ၣ် အဝဲတၢ်ဟဲ sorry ရခၢၣ်သုးမုၢ်ဒိၣ်နီၤ ရခၢၣ်သုးမုၢ်ဒိၣ်န့ၣ် ဟဲနုာ်လီၤဝဲဒၣ်လၢ စကဲကီၢ်ဒိၣ် လီၢ်ကဝီၤလၢ ကီၢ်လ့န့ၣ်မး သ့ၣ်တဖၣ်န့ၣ် အဝဲတၢ်ဒုးကဲ မၤဝဲတၢ်ထီၣ်ဒုးအိၣ်ဝဲဒၣ်စ့ၢ်န့ၣ် တၢ်ဒုးကဲထီၣ်ဝဲဒၣ် ကိးမုၢ်နံၤစ့ၢ်ကီးန့ၣ်လီၤနီၤ. အမ့ၢ်အဝဲဒၣ်ကစီၣ်န့ၣ် ပာ်ဖျါဝဲအိၣ်တဘိဒံး ပှၤထီၣ်သ့ဝဲဒၣ် လၢစကဲကီၢ်ဒိၣ်တကပၤနီၤ. အမ့ၢ်ဝဲဒၣ်လၢယိၤဒိၣ်ကီၢ်စဲၣ်တၢ်တနံၤညါ တၢ်ကဒုးကစီၣ်ပာ်ဖျါဝဲဘၣ်နီၤ. ခွံသီကတီၢ်ပူၤန့ၣ် တၢ်ဒုးကဲထီၣ်ဝဲန့ၣ် ဒုၣ်ဒါသုးမီၤစိရိၤပှၤသ့ဝဲစခါနီၤ. တၢ်မၤလၢအတၢ်သံတၢ်ဆါစရီဃီန့ၣ် အတပာ်ဖျါဝဲဒံးဘၣ်နီၤ. ဒုၣ်ဒါသုးမီၤစိရိၤသံဆံးအါဆံးလၢစခါန့ၣ် 106 ဖျၢၣ်နီၤ. အဝဲထုးထီၣ်ရၤဝဲအလီၤတံၢ်လီၤဆဲးလီၤနီၤ. မ့တမ့ၢ်ဘၣ်န့ၣ် ခါတယၤတဘၣ်န့ၣ်နီၤ. မ့ၢ်အတၢ်တဲဝဲဒၣ် 30 ဘျီဘျီ, sorry, 90 ဘျဲၣ်ဘျီဘျီ, ခဲအံၤန့ၣ် 100 ဘျဲၣ်မး 106 ဖျၢၣ်, 106 ဖျၢၣ်န့ၣ် ပၣ်ဃုာ်ဒီးတနံၤညါနွံဖျၢၣ်လံဃီ တယၤဘၣ်ဘၣ်နီၤ. ကပၣ်ဃုာ်လၢယၤနီၤ ထုးထီၣ်ရၤလီၤဝဲလၢ ခွံသီတီၢ်ပူၤတၢ်ဒုးထုးထီၣ်ရၤလီၤဝဲတၢ်ကစီၣ်လီၤမးနီၤ. ကန့ၣ်အဃိန့ၣ် မ့ၢ်တၢ်ကစီၣ်လၢအမုာ်လီၤနီၤ. ပှၤထီၣ်ဒုးတၢ်ခွံသီတီၢ်ပူၤန့ၣ် ပှၤသ့စခါန့ၣ် န့ၢ်ဝဲဒၣ် 106 ဖျၢၣ်န့ၣ် ဆိကမိၣ်ဘၣ်နီၤ. နာ်က့စခါန့ၣ် အိၣ်ဒီးအဒိၣ်အဆံးမးနီၤ, အိၣ်ဒီးက့စခါက့ သုးပလံၤစခါက့ ဒုၣ်ဒါသုးမီၤစိရိၤသုးကလၢၤဖးဒိၣ်က့ ပၣ်ဃုာ်ခဲလၢာ်မးနီၤ. ဒုၣ်ဒါသုးမီၤစိရိၤသုးကလၢၤ ဒီဖျၢၣ်ဒီဖျၢၣ်ဟဲပာ်လီၤတၢ်စုကဝဲၤ သုးရ့ၣ်ဒီရ့ၣ်န့ၣ်အိၣ်က့မးနီၤ. န့ၢ်တၢ်စုကဝဲၤန့ၣ်တလၢာ်မးနီၤ. ကန့ၣ်အဃိ ဒုၣ်ဒါသုးမီၤစိရိၤ မ့ၢ်အီၤလီၤန့ၣ် တဲဝဲဒၣ်ခဲအံၤန့ၣ် အဟ့ၣ်လီၤတၢ်ကလုၢ်မးလၢအခဲအံၤပှၤန့ၣ် ပှၤမ့ၢ်ထီၣ်ဒုးန့ၣ်သုန့ၣ် မၤလၢခွါစ့ၣ်မးနီၤ. ကန့ၣ်အဃိလၢကရင်ပြည်န့ၣ် ပှၤန့ၣ်ဘၣ်ဟ့ၣ်တၢ်ကလုၢ်န့ၣ် တုၤမုၢ်တနံၤလီၤ နဘၣ်စံၣ်လီၤမး. မ့ၢ်စံၣ်န့ၣ် နစံၣ်ကဝဲ အဝဲဒၣ်အကျိထံပှၤသၣ်န့ၣ် မၤဟးဂီၤကဘျီန့ၣ် စံၣ်မးန့ၣ် ကတဲယၤန့ၣ်မးနီၤ. မ့မ့ၢ်လၢတဲ ပှၤလဲၤထီၣ်သ့ဝဲ ပြည်သူ့စစ်စခန်းဖျၢၣ်အံၤန့ၣ် န့ၢ်ဝဲကျိ 80 န့ၣ် 81 ဂၤန့ၣ် တၢ်ဖီၣ်သမူန့ၣ် 38 ဘၣ်ဒီး အဝဲသ့ၣ်ကပာ်လီၤတၢ်စုကဝဲၤနီၤ, ပာ်လီၤတၢ်စုကဝဲၤ မ့ၢ်ပှၤတမၤနၢ်မ့ၢ်ပှၤဟံးသဲယဲၢ်စုတၢ်စုကဝဲၤပူၤလီၤ. မ့ၢ်အခိၣ်လွံၢ်ဂၤမးနီၤ, အခိၣ်လွံၢ်ဂၤတဲဝဲဒၣ် အသုးခိၣ်ဒိၣ်န့ၣ်ခံဂၤ, ဒီးသုးခိၣ်ဖိန့ၣ်ခံဂၤ ဒီးကသံၣ်သရၣ်တဂၤဒီး အလွံၢ်ဂၤန့ၣ် ဖီၣ်တံၢ်ဃာ်မး, မ့မ့ၢ်လၢအပှၤသုးဖိ 34 ဂၤန့ၣ် လဲၤက့ၤဝဲလၢာ်မးနီၤ. တၢ်မၤဟးဂီၤလၢ အဝဲဒၣ်ဒုၣ်ဒါသုးမီၤစိရိၤအပှၤသုးဖိသုးရ့ၣ်တရ့ၣ်န့ၣ် ဟ့ၣ်ပာ်လီၤတၢ်စုကဝဲၤန့ၣ် ဟ့ၣ်လီၤအသးန့ၣ် ပှၤ 41 ဂၤန့ၣ် ပှၤပျဲက့ၤအကၠီညါမးနီၤ, ပှၤဟ့ၣ်လီၤတၢ်ထွဲအခံဒီးကျိန့ၣ် sorry စ့န့ၣ် 15 ကလီၢ်မးတဂၤနီၤ, အကျဲစရ့သ့ၣ်မတၤသ့ၣ်န့ၣ် 15 ကလီၢ်စ့ပယီၤန့ၣ် ပှၤန့ၢ်ဝဲကျိတစှၤယဲမးနီၤ, ပှၤဟ့ၣ်အကၠီလၢပှၤဟ့ၣ်လီၤခိၣ်ဖးယဲမးနီၤ, ပှၤတမၤနီတပူၤဘၣ်နီၤ, အဝဲဒၣ် NNDAA TNLA သ့ၣ်တဖၣ်န့ၣ် အဝဲထုးထီၣ်တၢ်ကလုၢ်ဃီန့ၣ် တဲဝဲလၢ ပမ့ၢ်ဖီၣ်နသုန့ၢ်န့ၣ် ဘၣ်ဃးလၢသုးအတၢ်သိၣ်တၢ်သီတၢ်န့ၣ်န့ၣ် ပတမၤအၢမၤနးနသုဘၣ်နီၤ, ပကွၢ်ထွဲနသုမူနီၤ, သုမ့ၢ်ပာ်လီၤတၢ်စုကဝဲၤ သုမ့ၢ်ဟ့ၣ်လီၤသးန့ၣ် မ့ၢ်လၢနၤဒုးယၤဒုးခါဒီး အန့ၣ်ဂၤတသ့ၣ်ညါဘၣ် နခါယခါ နသ့ၣ်ညါသုသ့လီၤနီၤ, မ့ၢ်ပာ်လီၤတၢ်စုကဝဲၤန့ၣ် တမၤအၢမၤနးနီတမံၤဘၣ်နီၤ, အဝဲဒၣ်ကွၢ်ထွဲဝဲခံဘၣ်ဘၣ်နီၤ, အဝဲဒၣ်အမါခါမးနီၤ, တၢ်အိၣ်တၢ်ဆိးတၢ်သးသမူဘၣ်, အမါခါန့ၣ်ဝဲ မူမူနီၢ်နီၢ်န့ၣ် အဝဲထုးထီၣ်ရၤတၢ်ကစီၣ်န့ၣ် ကန့ၣ်အဃိန့ၣ် အဝဲ ဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် အဝဲစဲးဆါဝဲက့ၤမးနီၤ, တၢ်ကစီၣ်န့ၣ် ထံၣ်ဘၣ်တခါန့ၣ် ဒုၣ်ဒါသုးမီၤစိရိၤန့ၣ် အဝဲ အခ့အပှၤနီၤ ပှၤသုးဖိသ့ၣ်တဖၣ်န့ၣ် မ့မ့ၢ်လၢသုးခိၣ်သုးနၢ်ဒီး ကဟ့ၣ်ဖီၣ်ဘၣ်ညါနီၤ phone နီၤ, မ့မ့ၢ်လၢပှၤသုးဖိန့ၣ် ဟ့ၣ်ဖီၣ်နီတစဲး သုးတမံၤန့ၣ် ဘၣ်ယိၣ်လၢအကသ့ၣ်ညါတၢ်ကစီၣ်မးနီၤ, ဒ်သိးလၢ အဝဲ တၢ်ကစီၣ်လၢ ပှၤ ဝဲဒၣ်တၢ်ပၢဆှၢကရူၢ်လၢတၢ်ကစီၣ်ဖဲန့ၣ်မး မ့ၢ်သ့ၣ်ညါန့ၣ် အသးကဆံးန့ၣ် ဟ့ၣ်ကွၢ် phone ဝဲဒၣ်, ဘၣ်ဆၣ်သနာ်က့န့ၣ် ပှၤတသ့ၣ်ညါတၢ်ကစီၣ်နီတမံၤန့ၣ် ပှၤကွၢ်ကထဲ ARTV ဒီး အဝဲ ဒုၣ်ဒါသုးမီၤစိရိၤအတၢ်ကစီၣ်ပှဲၤကလုာ်သန့နီၤ, NNTV, NNTV 4 သ့ၣ်တဖၣ်န့ၣ် ကမျၢၢ်ဝဲဒၣ် အဝဲဒၣ် TV တၢ်ကစီၣ်သန့လၢန့ၣ် ကွၢ်တၢ်ကျါန့ၣ်ဘျီဒီး မုၢ်မုၢ်ဃီလီၤနီၤ, တၢ်ဒုးတၢ်ယၤဒီးတအိၣ်နီတမံၤ, ကတဲလၢပှၤတၢ်ပၢဆှၢကရူၢ်န့ၣ် အဂံၢ်ဘါတအိၣ်ဧါမးဝဲန့ၣ်, တၢ်ခံသီပှၤထီၣ်သ့စခါဖျၢၣ်ဖျၢၣ် ကတယၤတၢ်တဘၣ်လီၤ, ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်က့ၤန့ၣ် ကတဘၣ်လၢပှၤနၢ်ဟူလၢပှၤဟဲန့ၣ်ဘၣ်လီၤ ကံဘျီဃီလီၤမးကန့ၣ်, ဒီးတၢ်ကလုၢ်န့ၣ် ပှၤဟ့ၣ်ဒီးလၢ ခွါစ့ၣ်မးနီၤ, တၢ်လၢခွါစ့ၣ်န့ၣ် ပှၤမ့ၢ်ဟဲန့ၣ် သုးကၠီၤစံးသးဘျီဃီလီၤမးနီၤ တဲလၢခွါစ့ၣ်န့ၣ်, အနီၢ်နီၢ်န့ၣ် ဘၣ်တဲလၢ ပြေးစစ် န့ၣ်မး, ပြေးစစ် မး စံၣ်လီၤမးနီၤ, ပှၤမ့ၢ်ဟဲသ့ၣ်ညါန့ၣ် စံၣ်ဘျီဃီလီၤ, အိၣ်ခီၣ်ဆၢတဘူၣ်နီတစဲးလၢၤဘၣ်, ဘၣ်တဲလၢ ပြေးစစ် န့ၣ် အနီၢ်နီၢ်ဘၣ်ကိးကန့ၣ်လီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ, ဒ်သိးပတဲန့ၣ် တၢ်ကစီၣ်န့ၣ်လၢ ကလုာ်ဒူၣ်လၢအတၢ်လီၢ်လၢအဂၤဒီး ဒုးတၢ်ယၤတၢ်ကမၤကန့ၢ်ကထံမၤက့ၤကီနီၤ, လၢကရံၣ်နာ်က့န့ၣ် ထုးထီၣ်ရၤလီၤတၢ်ကစီၣ်လံနီၤ, တဲဝဲဒၣ် ဖဲအဆိအံၤလီၤနီၤ, ပကစးထီၣ်တၢ်ထီၣ်ဒုးတၢ် အဝဲတၢ်ဒုးမးနီၤ. စစ်ဆင်ရေးမး တၢ်ထီၣ်ဒုးန့ၣ် ပကမၤဝဲဒၣ်န့ၣ် အဝဲတဲထီၣ်ဒီး ကြေညာလီၤမူမူနီၢ်နီၢ်လီၤနီၤ. ဒီးကရံၣ်နံၤသုးမုၢ်ဒိၣ်န့ၣ် လဲၤထီၣ်ဒီးဒုးစၢၤဝဲဒၣ် အဝဲဒၣ် TNLA NLD ယမးနီၤ ပာ်ဖှိၣ်မၤသကိးယဲနီၤ. ကန့ၣ်အဃိန့ၣ် တၢ်ကစီၣ်ပာ်ဖျါခဲလၢာ်နီၤ လၢပဝဲဒၣ် ကညီသ့ၣ်တဖၣ် သုးက့လၢအဂၤတတဲဘၣ်မးနီၤ သုးက့နံၣ်န့ၣ် ပတတဲဘၣ် သုးက့နံၣ်န့ၣ် အဝဲဒၣ်အိၣ်ဝဲလၢသ့သ့ဘၣ်ဘၣ် အန့ၣ် ဆီၣ်ထွဲမၤစၢၤတၢ်ဒံး လၢသုးက့လွံၢ်တခါန့ၣ် ကွၢ်လၢတၢ်ကစီၣ်န့ၣ် ပဒိၣ်အဲၣ်နၤရံၣ်အမံၤပိၢ်ဝဲန့ၣ်နီၤ တဲဝဲသးသ့ဝဲ KTLA စခန်းဃုဖျၢၣ်န့ၣ်နီၤ လီၤမဲာ်ဆှးညါ တၢ်ယါန့ၣ်ကိးလၢစခန်းနီၤ တၢ်ပှၤအိၣ်ဆိးအလီၢ်န့ၣ်နီၤ ပှၤအိၣ်တၢ်လီၢ်တၢ်ကျဲန့ၣ် နလဲၤကိးလၢစခန်းနီၤ ပတဲလၢ KTLA အိၣ်ဆိးအလီၢ်မးနီၤ. ကန့ၣ်အဃိန့ၣ် ကွၢ်လီၤန့ၣ် လီၤမဲာ်ဆှးနီၤ အဲၣ်ဒိးတဲယါန့ၣ်လီၤနီၤ. နာ်က့မ့ၢ်တဲယါန့ၣ် သုးက့လွံၢ် KNLA ကဒါဒီး ကနၣ်ဝဲတမုာ်ဘၣ်ဒီးတသ့ၣ်ညါဘၣ်နီၤ ယအဲၣ်ဒိးလၢပှၤကညီဖိန့ၣ် အိၣ်ဃိဖိလီၤနီၤ. ပအဲၣ်ဒိးလၢဒုးလီၤပှီၤဒုးမၤစၢၤ မၤဃူမၤဖိးမၤသကိးလီၤမး ပှၤဘၣ်မၤပျးဝဲထဲလံဝဲ ပတမၤလီၤမဲာ်ဆှးဖးဒိၣ်ညါနီၤ. တၢ်ခဲလၢာ်တဲဘၣ် တၢ်ကစီၣ်အိၣ်ပှဲၤလီၤနီၤ. စံးဘျုးဘၣ်မိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤဆူလီၤကီးမၤန့ၢ်အီၤကဲပူၤဒုၣ်ပူၤဒါ ကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.